Hello ယၤနီၢ်မ့ၢ် Joy နီၤ, Better Your Money Training ခါအံၤန့ၣ် အ video recording န့ၣ် available လံ, န register အိၣ်ဘျီန့ၣ် နကဒိးန့ၢ်ဘၣ် email တထံၣ်ဃီ လၢအပာ်ဃုာ်ဒီး video link အံၤ, နကွၢ်အီၤတဘျီဃီခဲလၢာ်သ့, နကွၢ်အီၤတဘျီတစဲးသ့, ကွၢ်လၢနၤလီၤ ဖဲနချုးဆၢကတီၢ်န့ၣ်နီၤ. ပှၤလၢထီၣ်တ့ၢ်တၢ်မၤလိအပူၤကွံာ်သ့ၣ်တဖၣ်န့ၣ် ဆဲးကျိးကဒါက့ၤယၤ အိၣ်တနီၤလၢ အဝဲသ့ၣ်စးထီၣ်စူးစ့န့ၢ်လံတနီၤနီၤန့ၣ် န့ၢ်ဖးအါ, ဘၣ်ဆၣ်တနီၤနီၤန့ၣ်နီၤ အတၢ်ဟဲနုာ်စှၤ အဆိကမိၣ်လၢအစူးစ့တန့ၢ်နီတခီခီဘၣ်တဒုန့ၣ်မးန့ၣ် စူးစ့န့ၢ်ထီၣ်လံ လီၤသးခုထဲလဲၣ်န့ၣ်နီၤ. တၢ်လၢတၢ်ကွၢ်ကူၣ်သ့န့ၣ် ယအဲၣ်ဒိးတဲန့ၣ်ကဲကဲန့ၣ်လီၤနီၤ. နမၤလိန့ၢ်လံဘျီန့ၣ် နက့ၤမၤပိာ်ထွဲလၢနဝီသီတၢ်သိၣ်လိအံၤ, န register အီၤ ဘျီန့ၣ် နကဒိးန့ၢ်ဘၣ် email, ပှၤကဟ့ၣ်သဆၣ်နၤတအိၣ်ဘၣ် လၢတၢ်စူးစ့တပၤ, လၢတၢ်မၤဘၣ်ဂီၢ်ထီၣ်က့ၤကျိၣ်စ့တၢ်အိၣ်သးတကပၤ, နမ့ၢ်လိၣ်ဘၣ်လၢပှၤကဟ့ၣ်ဂံၢ်ဟ့ၣ်ဘါနၤန့ၣ် ဆဲးကျိးယၤ, ယဟ့ၣ်ဂံၢ်ဟ့ၣ်ဘါနၤကဲထီဘိလံ. Register တဲကျၢၤက့ၤယၤနီၤ လၢနတၢ်အိၣ်သးန့ၣ် မၤသးဒ်လဲၣ်, နထီၣ် training တခါအံၤဝံၤလီၢ်ခံန့ၣ် ယအဲၣ်ဒိးနၢ်ဟူကဲ. ထံၣ်လိာ်သး, bye bye.